is shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ်လါ September ထီၣ် 6 သီ, 2021 ဒီးပကမၤလိသကိး 1 ၡမူၤအ့လး အဆၢဒိၣ် အဆၢဖိ 1 ပတုၤလၢ 36 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ လၢမုၢ်နၤဒီးလၢမုၢ်ဆါ, ကိးဆၢကိးကတီၢ်ဒဲးအဃိသတးဒီးတၢ်ဘျုးလီၤ. လၢတၢ်ကီတၢ်ခဲ, တၢ်တမုာ်တံာ်တာ်, တၢ်မဲာ်ထံမဲာ်နိ, တၢ်ဂာ်သူၣ်ဂာ်စီၤ, ဒီးတၢ်ဘၣ်မိၢ်ဘၣ်မးအကတီၢ်အံၤဒၣ်လဲာ် နတလဲၤသဒၣ်ပှၤဘၣ်, နအိၣ်ဒီးပှၤ, နခုကယာ်ပှၤ, တၢ်ဘျုးလီၤ. အကတီၢ်ဒီးနၣ်ရံၣ်အပူၤ ကတဲာ်ကတီၤပသး လၢပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, ဒီးကဲထီၣ်တၢ်ဂံၢ်တၢ်ဘါ, ဒီးကတီၤတဃီၤလၢပဂီၢ်, လၢပကအိၣ်မူဆူညါနလၤနကပီၤအဂီၢ်သ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 ၡမူၤအ့လး အဆၢဒိၣ် 20 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဃၤနၤမၤလၤ ယွၤမၤလၤ, ဂ့ၤလံတမၤသံကိးဂၤ. အခီပညီန့ၣ်န့ၣ် နီၢ်ဃၤနၤန့ၣ် အဝဲမၤလၤမၤကပီၤကစၢ်ယွၤ, ဒီးကစၢ်ယွၤမၤလၤမၤကပီၤအဝဲန့ၣ်လီၤ. အဝဲပှၤလုၢ်တၢ်အဒိၣ်စီၤအ့လံ ဒီးအဖိတဖၣ်န့ၣ် တမၤလၤမၤကပီၤကစၢ်ယွၤအဃိသတးဒီး လၢတနံၤဃီအတီၢ်ပူၤန့ၣ် အဝဲဒၣ်သံကိးဒံကိးနီၢ်ဂၤဒဲးန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 30 လီၤ. မၤသးဒ်န့ၣ်ဒီး ယွၤအံၣ်စရ့လးအကစၢ်စံးဝဲဒၣ်, မ့ၢ်မးယစံးတ့ၢ်လၢနပှၤဟံၣ်ဖိ ဒီးနပၢ်အပှၤဟံၣ်ဖိကလဲၤတၢ်လၢယမဲာ်ညါ လီၤစိၤလီၤထီလီၤ. မ့မ့ၢ်ခဲကနံၣ်ယွၤစံးဝဲဒၣ်, မ်တၢ်သုတမၤအသးဒ်န့ၣ်ဒီးယၤတဂ့ၤ. အဂ့ၢ်ဒ်အံၤ, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤ, ဒီးပှၤလၢအမၤယၤတရီတပါန့ၣ် တၢ်ကမၤအီၤတရီတပါလီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ် ပတၢ်အိၣ်မူန့ၣ် အိၣ်ဒၣ်ကျဲခံဘိလီၤ. ပကမၤလၤကပီၤကစၢ်ယွၤ ဒီးပကမၤတရီတပါကစၢ်ယွၤ. ပမ့ၢ်မၤလၤကပီၤကစၢ်ယွၤန့ၣ် ကစၢ်ယွၤန့ၣ် ကမၤလၤကပီၤပှၤ, ကဆိၣ်ဂ့ၤဆိၣ်ဝါပှၤ, ကအိၣ်ဒီးပှၤ, ကဒုးသးခုပှၤ, ဒီးပမ့ၢ်မၤတရီတပါကစၢ်ယွၤအဃိသတးန့ၣ်ဒီး တၢ်ကမၤတရီတပါပဝဲဒၣ်သ့ၣ်တဖၣ်, ဒီးပစိၤပဆၢပကတီၢ် ပမုၢ်နံၤမုၢ်သီ ပတၢ်လီၤစၢၤလီၤသွဲၣ်ဒီး တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်ခဲလၢာ်ခဲဆ့န့ၣ် ကကတၢၢ်ကွံာ်ဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဃၤနၤထုကဖၣ်မၤလၤယွၤ ပာ်ထီၣ်ထီဒိၣ်ဖုတဂၤ. အခီပညီန့ၣ်န့ၣ် နီၢ်ဃၤနၤန့ၣ် ဘါထုကဖၣ်တၢ်ဒီးမၤလၤမၤကပီၤက့ၤကစၢ်ယွၤလီၤ. အဆၢဒိၣ် 1 ညါပူၤန့ၣ် နီၢ်ဃၤနၤဘါထုကဖၣ်တၢ်န့ၣ် ဘၣ်တၢ်ယၢၤထီၣ်အီၤလွံၢ်ဘျီ, ဒီးအဆၢဒိၣ် 20 ပူၤစ့ၢ်ကီး စးထီၣ်ဝဲဒၣ်လၢ နီၢ်ဃၤနၤဘါထုကဖၣ်ဒီးစံးဘျုးစံးဖှိၣ်က့ၤကစၢ်ယွၤ, ဒီးပာ်ထီၣ်ထီဝဲဒၣ် ပှၤဒိးဖုသးတဂၤလီၤ. အခီပညီန့ၣ်န့ၣ် လၢနီၢ်ဃၤနၤအဆၢကတီၢ်န့ၣ် အဝဲကစၢ်ထံၣ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် လၢအမ့ၢ်ဝဲဒၣ်ပှၤလၢအကဒိးဖုအသးတဂၤန့ၣ်န့ၣ် အဝဲကအိၣ်ထီၣ်ဝဲ, ဒီးအဝဲဒၣ် အခီပညီန့ၣ် ပာ်ထီၣ်ထီဝဲဒၣ်ပှၤလၢအဒိးဖုအသးတဂၤအံၤန့ၣ်လီၤ. အဆၢဖိ 1 ပတုၤလၢအဆၢဖိ 11 န့ၣ်လီၤ. နီၢ်ဃၤနၤဘါထုကဖၣ် မၤလၤကပီၤသူၣ်ဖှံသးညီ စံးဘျုးက့ၤကစၢ်ယွၤ, ပာ်ထီၣ်ထီပှၤလၢအဘၣ်တၢ်ဆီၣ်လီၤအီၤတဖၣ်, ဒီးယွၤကမၤလီၤကလဲကွံာ်ပှၤလၢအထီဒါအီၤတဖၣ်, ဒီးလၢခံကတၢၢ် ခရံာ်လၢအမ့ၢ်ယွၤအပှၤဒိးဖုသးတဂၤန့ၣ် ကဘၣ်တၢ်ပာ်ထီၣ်ထီအီၤအံၤန့ၣ်လီၤ. အဝဲန့ၣ်နီၢ်ဃၤနၤ ဘါထုကဖၣ်ဒီးစံးဘျုးက့ၤကစၢ်ယွၤန့ၣ် အဝဲအိၣ်ဝဲဒၣ်ဒီး confidence ကစၢ်ယွၤ, အနာ်ဝဲကစၢ်ယွၤ, ဒီးအဝဲနာ်ဝဲဒၣ်ကစၢ်ယွၤ sovereignty, ကစၢ်ယွၤန့ၣ်ပၢဘၣ်တၢ်ခဲလၢာ်ခဲဆ့, ဒီးအဝဲစံးဘျုးက့ၤကစၢ်ယွၤလၢတၢ်လၢကစၢ်ယွၤမၤတ့ၢ်လံအီၤအံၤန့ၣ်လီၤ. ဒီးမ့ၢ်မၤလိ အဆၢဖိ 1 ပတုၤလၢအဆၢဖိ 11 န့ၣ်ဒီး လံာ်စီဆှံကိးဖျၢၣ်ဒဲးန့ၣ်အိၣ်ဒီး အခီပညီန့ၣ်န့ၣ် အခီပညီတုၤလီၤတီၤလီၤလီၤ. အဆၢဖိ 1 န့ၣ် စံးဝဲဒၣ် ယွၤအပူၤန့ၣ် တၢ်မနုၤအိၣ်လဲၣ်. နီၢ်ကၤနၤဘါထုကဖၣ်စံး ယကသူၣ်ဖှံသးညီလၢယွၤအပူၤလီၤ. ယွၤအပူၤန့ၣ် တၢ်သူၣ်ဖှံသးညီ တၢ်သူၣ်ခုသးခုအိၣ်, ဒီးယနၢၤကဘၣ်တၢ်ပာ်ထီၣ်ထီလၢယွၤအပူၤလီၤ. လၢယွၤအပူၤန့ၣ်န့ၣ် ပကဘၣ်တၢ်မၤလၤမၤကပီၤတၢ်မၤနၢၤ ယထးခိၣ်ကလဲၤထီၣ်လၢယဒံၣ်ဒါအဖီခိၣ်လီၤ. အခီပညီလၢယွၤအပူၤန့ၣ်န့ၣ် ပကမၤနၢၤပဒုၣ်ပဒါလီၤ. မ့ၢ်ယသးခုလၢနတၢ်အုၣ်က့ၤခီၣ်က့ၤအပူၤအဂ့ၢ်လီၤ. လၢယွၤအပူၤန့ၣ် တၢ်အုၣ်က့ၤခီၣ်က့ၤပှၤအိၣ်ဝဲလီၤ. အဃိသတးဒီး အဝဲဒၣ်တန့ၢ်အသးလၢကစၢ်ယွၤလၢာ်လၢာ်ဆ့ဆ့, ဒီးကစၢ်ယွၤကဟ့ၣ်အီၤတၢ်သးခု, ကစၢ်ယွၤကပာ်ဒိၣ်ပာ်ထီ ကမၤနၢၤအဒုၣ်အဒါဒီးတၢ်အုၣ်က့ၤခီၣ်က့ၤ အိၣ်ဝဲလၢယွၤအပူၤအဃိန့ၣ်လီၤ. အဆၢဖိ 12 န့ၣ်စံးဝဲဒၣ်, တၢ်စီဆှံဒ်ယွၤအသိးတအိၣ်ဘၣ်အဂ့ၢ်ဒ်အံၤ, ယွၤ တၢ်စီဆှံန့ၣ်န့ၣ် အိၣ်ဒၣ်လၢယွၤလီၤ. ဒီးလၢၢ်ဒ်ပကစၢ်အသိးန့ၣ်တအိၣ်ဘၣ်, ပှၤဒ်ကစၢ်ယွၤအသိးန့ၣ်တအိၣ်ဘၣ်. ကတိၤလၢတၢ်ထီၣ်ထီထဲထဲန့ၣ်တဂ့ၤ, အခီပညီန့ၣ်န့ၣ် မ်ပှၤသုတပာ်ထီၣ်ထီအသးလၢကစၢ်ယွၤအမဲာ်ညါတဂ့ၤ. အဆၢဖိ 4 အံၤန့ၣ် ပှၤအဆူၣ်ယဲန့ၣ်န့ၣ် အချံၣ်ကၢ်လံ, ပှၤအဂံၢ်စၢ်ဘါစၢ်န့ၣ် ကံၢ်တူာ်အယီၢ်ဒ့ အသးဒီးအဂံၢ်တၢ်ဂံၢ်တၢ်ဘါလီၤ. ပှၤလၢအဂံၢ်စၢ်ဘါစၢ်တဖၣ်အယီၢ်ဒ့ကံၢ်တူာ်အသး ဒီးတၢ်ဂံၢ်တၢ်ဘါလီၤ. ပှၤလၢအပှဲၤတဖၣ် ဒိးလဲအသးလၢ ပှၤလၢအပှဲၤအံၤန့ၣ် မၤအီၣ်တၢ်လၢတနံၤဂီၢ်တနံၤဂီၢ်, ပှၤလၢတၢ်သးဝံၣ်အသးန့ၣ် အတၢ်သးဝံၣ်တုာ်လီၤ. အန့ၣ်ဒီး ပှၤတူၢ်ဖိဆံးစၢ်ပှၤနွံဂၤလီၤ. အခီပညီန့ၣ်န့ၣ် အခဲအံၤအဝဲအိးထီၣ်ဝဲဒၣ် တြဲၤလၢအကးတံာ်ဃာ်အသး, ဒီးအဝဲဒၣ်ဆံးစၢ်န့ၢ်အဖိတဖၣ် အဝဲမ့ၢ်တၢ်လၢတၢ်ပှဲၤလီၤ. ပှၤလၢအဖိအိၣ်အါန့ၣ်လီၤဘှါလီၤ. ယွၤမၤသံတၢ်ဒီးမၤမူတၢ်လီၤ. အဆၢဖိ 7 န့ၣ် ယွၤမၤဖှီၣ်မၤယာ်ဒီးမၤထူးမၤတီၤ. အဆၢဖိ 8 န့ၣ်န့ၣ် ဒုးဟဲထီၣ်ပှၤဖှီၣ်ဖိလၢဟီၣ်ခိၣ်ကမူၣ်ပူၤဝံၤဆၢထၢၣ်, ပှၤဃ့တၢ်ဖိလၢတၢ်ကမှံအပူၤလီၤ. တၢ်လၢကစၢ်ယွၤန့ၣ်အိၣ်ဒီးအစိကမီၤလၢဖးကမူၣ်အပူၤ တၢ်ကမှံအပူၤဒၣ်လဲာ်န့ၣ်န့ၣ် အဝဲဒၣ်ဒုးကဲထီၣ်ဝဲဒၣ်တၢ်အဒိၣ်တၢ်မုၢ်သ့ၣ်တဖၣ်သ့ ဒ်သိးအကပာ်အီၤလၢ ပဒိၣ်ဖးဒိၣ်အကျါ ဒီးဒုးန့ၢ်သါအီၤလၢတၢ်အခုကညီၤအလီၢ်ပစိာ်, အဂ့ၢ်ဒ်အံၤ, ဟီၣ်ခိၣ်အထူၣ်တဖၣ်မ့ၢ်ယွၤအတၢ်, ဒီးပာ်ဟီၣ်ခိၣ်လၢအဖီခိၣ်လီၤ. ဟီၣ်ခိၣ်န့ၣ်အိၣ်ဒီးအတၢ်ဂၢၢ်တၢ်ကျၢၤ အိၣ်ဒီးအတၢ်အထူၣ်မိၢ်ပှၢ်သ့ၣ်တဖၣ် အဝဲန့ၣ်မ့ၢ်ဒၣ်ကစၢ်ယွၤပာ်လီၤလီၤ. ကဟံးဃာ်ပှၤအဂ့ၢ်အဝါအခီၣ်, အဆၢဖိ 10 န့ၣ် ပှၤလၢအထီဒါယွၤန့ၣ် ကလီၤကလဲလီၤကသီၣ် လၢအဖီခိၣ်လၢမူခိၣ်ဒီးယွၤကစံၣ်ညီၣ်ဟီၣ်ခိၣ်အကတၢၢ်တဖၣ်, ဒီးကဟ့ၣ်တၢ်အဂ့ၤအဘၣ်လၢအစီၤပၤ ဒီးပာ်ထီၣ်ထီအပှၤဒိးဖှူအသးတဂၤအနၢၤလီၤ. ပှၤဒိးဖှူအသးန့ၣ် အဝဲ anointed, anointed န့ၣ် အဝဲဒၣ်မ့ၢ်ဒၣ်မ့ၤၡံယၤလီၤ. အဝဲန့ၣ်န့ၣ် ကပာ်ထီၣ်ထီက့ၤပကစၢ်သးဘိယ့ၣ်ၡူးခရံာ်လၢတၢ်ခဲလၢာ်ခဲလၢာ်အဖီခိၣ်န့ၣ်န့ၣ် လၢခံကတၢၢ်န့ၣ်န့ၣ် အဝဲန့ၣ်န့ၣ် နီၢ်ကၤနၤန့ၣ် အဝဲဘါထုကဖၣ်တၢ် ဒီးစံးထီၣ်ပတြၢၤကစၢ်ယွၤလၢ ကစၢ်သးဘိယ့ၣ်ၡူးခရံာ်ကပၢက့ၤတၢ်အံၤန့ၣ်လီၤ. ဒီးစီၤအ့လကၤနၤန့ၣ် က့ၤဆူရၤမၤအဟံၣ်ဒီးဖိသၣ်တဂၤန့ၣ် မၤယွၤအခ့အပှၤအတၢ်မၤလၢပှၤလုၢ်တၢ်အဒိၣ် စီၤအ့လံအမဲာ်ညါလီၤ. ဒီးဒ်အဝဲသ့ၣ်တဖၣ်န့ၣ် မုၢ်လၢ်ဝဲတိာ်ပာ်ဝဲအသိးန့ၣ်န့ၣ် အဝဲန့ၣ်တၢ်စံးထီၣ်ပတြၢၤဒီးတၢ်အိၣ်မူအတၢ်ဖံးတၢ်မၤသ့ၣ်တဖၣ် လၢထီၣ်ပှဲၤထီၣ်ဝဲဖဲန့ၣ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ် အဝဲအံၤမ့ၢ်ဝဲဒၣ် အ့လံဖိခွါမၤဒဲးဘး, ၡမူၤခ့ပှၤဆိၣ်ဂ့ၤမး. စီၤအ့လံအဖိခွါယဲန့ၣ်န့ၣ် မၤတၢ်ဒဲးဘး, ဒီးတုၤဒၣ်လဲာ်ပှၤကဟဲလုၢ်ထီၣ်ပာ်ထီၣ်တၢ်အဂီၢ်န့ၣ် အဝဲကဲထီၣ်က့ၤတၢ်တံာ်မုၢ်တံာ်တာ်လၢယွၤ တၢ်လုၢ်ဟံၣ်အညါပူၤန့ၣ်လီၤ. မ့မ့ၢ် ဖိသၣ်ၡမူၤအ့လးန့ၣ် မၤတၢ်ခ့တၢ်ပှၤအတၢ်မၤ လၢတၢ်လုၢ်ဟံၣ်ညါပူၤ, တၢ်လုၢ်ဟံၣ်န့ၣ် အိၣ်ဒီးတၢ်ဖံးတၢ်မၤအါမးလီၤ. အခီပညီန့ၣ်န့ၣ် ပှၤလၢအကမၤတၢ်လၢတၢ်လုၢ်တၢ်ပာ်အဂီၢ် ကအိၣ်ဝဲဒၣ်ဒီးပှၤလၢအကမၤတၢ်လၢ တၢ်အဂုၤအဂၤ လၢတၢ်လုၢ်ဟံၣ်အတၢ်ကဆှဲကဆှီသ့ၣ်တဖၣ်, ဒ်လဲၣ်ဒ်လဲၣ်ဂ့ၤ တၢ်သုးတၢ်ကျဲၤတၢ်ဖံးတၢ်မၤသ့ၣ်တဖၣ်ကအိၣ်, ဒီးစီၤၡမူၤအ့လးလၢ ပှၤအၢပှၤသီသ့ၣ်တဖၣ်အသိးအကျါန့ၣ်န့ၣ် အဝဲသ့မၤဝဲကစၢ်ယွၤအတၢ်မၤ တၢ်ခ့တၢ်ပှၤအတၢ်မၤလၢတၢ်တီတၢ်လိၤအပူၤဒီး အဝဲန့ၣ်ကစၢ်ယွၤဆိၣ်ဂ့ၤအီၤအါမးအံၤန့ၣ်လီၤ. အဆၢဖိ 12 ပလၢ 17 န့ၣ် အဝဲပာ်ဖျါထီၣ်ဝဲဒၣ် ပှၤလ့ၤဝံဖိ အဝဲန့ၣ်ပာ်ဖျါထီၣ်အဂ့ၢ်လံအဖိတဖၣ်အတၢ်ဒဲးတူာ်တၢ်ဒဲးဘးအံၤန့ၣ်လီၤ. အဆၢဖိ 12 ပ 17 န့ၣ်လီၤ. အဆၢဖိ 12 န့ၣ်စံးဝဲဒၣ်, ဒီးစီၤအ့လံအဖိခွါတဖၣ်မ့ၢ်ပှၤဘလးယဂၤလးဖိ, အဝဲန့ၣ် လၢညါခီန့ၣ် ပှၤဆိကမိၣ် နီၢ်ဃါနၤတဲတဘၣ်ဆိကမိၣ်ယၤ လၢဘလးယဂၤလးဖိတဂ့ၤ. ဒီးဖဲအံၤန့ၣ်တဲဒၣ်လၢ wicked န့ၣ်, စီၤအ့လံအဖိခွါတဖၣ်န့ၣ် ဒီးမ့ၢ်ပှၤဘလးယဂၤလးဖိ ဒီးတသ့ၣ်ညါဘၣ်ယွၤဘၣ်. မၤယွၤအတၢ်လၢယွၤအတၢ်လုၢ်ဟံၣ်အပူၤ ဒီးတသ့ၣ်ညါယွၤအတၢ်တီတၢ်လိၤ အတၢ်စီတၢ်ဆှံအတၢ်ဂ့ၢ်, အဂ့ၢ်ဒ်အံၤ, ဒီးအံၤမ့ၢ်ပှၤလုၢ်တၢ်အဒိၣ်အလုၢ်အလၢ်ဘၣ်ဃးဒီးပှၤဂီၢ်မုၢ်, တုၤပှၤတဂၤလုၢ်တၢ်, ဒီးလၢတၢ်ညၣ်ချီအသးအဖၢမုၢ်, ဒီးပှၤလုၢ်တၢ်အဒိၣ်အခ့အပှၤဟဲဝဲအိၣ်ဒီးအနီၢ်ကွးတၢ်ညၣ်သၢတြၢ်လၢအစုပူၤ, ဒီးဆဲးဝဲလၢ သပၢၤမ့ၣ်အူအပူၤဂ့ၤ, သပၢၤချီတၢ်, သပၢၤလူတၢ်, သပၢၤကလၢ်ထီၣ်, အဝဲန့ၣ်န့ၣ် ပှၤချီတၢ်ညၣ်သ့ၣ်တဖၣ်, ဒီးပှၤဖီတၢ်ညၣ်သ့ၣ်တဖၣ်လၢသပၢၤညါပူၤန့ၣ်, ဒီးအဝဲပှၤလုၢ်တၢ်အဒိၣ်အခ့အပှၤယဲန့ၣ် အဝဲယဲန့ၣ်န့ၣ် စီၤအ့လံအဖိယဲန့ၣ်န့ၣ် မၢပှၤယဲန့ၣ်, ဒီးလဲၤဒီးကွးန့ၢ်တၢ်လီၤ. ပှၤလုၢ်တၢ်အဒိၣ်ဟံးန့ၢ်လၢအဂီၢ်ဒၣ်ဝဲလီၤ. မၤဝဲဒ်န့ၣ်လၢၡံလိာ်အပူၤ, ဒီးကဲပှၤအံၣ်စရ့လးဖိ လၢအလဲၤတၢ်ဖဲန့ၣ်လီၤ. လၢအတချုးဆိးကဲ ထီၣ်ကွံာ်ဒံးဘၣ်တၢ်ညၣ်အသိးဒီး, ပှၤလုၢ်တၢ်အဒိၣ်အခ့အပှၤဟဲစ့ၢ်ကီးဒီးစံးဘၣ်တၢ်ညၣ်န့ၣ်လၢပှၤချီ ပှၤဖီ ပှၤကတဲာ်ကတီၤအဖၢမုၢ်စ့ၢ်ကီးန့ၣ်ဒီး, အဝဲသ့ၣ်တဖၣ်လဲၤမၤနၢၤမၤကျံၤဝဲဒၣ်, ဒီးတၢ်ညၣ်န့ၣ်န့ၣ် တချုးပှၤဆိးကဲတၢ်အခါဒီး အဝဲသ့ၣ်တဖၣ်န့ၣ် လဲၤမၤတံာ်တာ်တၢ်အဂ့ၢ်ဒ်အံၤ, တဟံးန့ၢ်ဘၣ်တၢ်ညၣ်ချီအသးလၢနၤဘၣ်, မ့ၢ်အသံကစဲးလီၤ. အဝဲန့ၣ်န့ၣ် ပှၤဖီတၢ်အဖၢမုၢ်ဒီးလဲၤမၤနၢၤဝဲဒၣ်, ဒီးလၢပှၤတဖီဒံးအဖၢမုၢ်ဒီးအသံကစဲးဒီး ပှၤတလုၢ်ဘၣ်ပာ်ဘၣ်တၢ်ဒံးဘၣ်ဒီး အဝဲသ့ၣ်တဖၣ်မၤဝဲ မၤတရီတပါလီၤ. ဒီးပှၤတဂၤမ့ၢ်စံးဘၣ်အီၤ, မ်ပှၤဆိးကဲထီၣ်ကွံာ်အတၢ်ညၣ်အသိသပှၢ်တၢၢ်တက့ၢ်. ဒီးလၢခံန့ၣ် ဟံးန့ၢ်အီၤတက့ၢ်. ဟံးန့ၢ်ဖဲဘၣ်နသးတက့ၢ်. ဒီးအဝဲဒၣ်စံးဘၣ်အီၤ, မ့ၢ်ဘၣ်နဘၣ်ဟ့ၣ်လီၤခဲကနံၣ်လီၤ. မ့တမ့ၢ်ဘၣ်ဒီး ပကဟံးန့ၢ်ဆူၣ်အီၤလီၤ. ဒီးပှၤဖိသၣ်ခွါတဖၣ်န့ၣ် အတၢ်ဒဲးဘးဒိၣ်ဝဲလၢယွၤအမဲာ်ညါ ဒိၣ်မးလီၤ. အဂ့ၢ်ဒ်အံၤ, ပှၤကညီသးဟ့တၢ်မၤဘူၣ်လၢယွၤလီၤ. အဃိသတးန့ၣ်ဒီး ပှၤတအဲၣ်ဒိးဟဲဒီးမၤဘူၣ်မၤတီၢ်တၢ်, အဃိသတးန့ၣ် မ့ၢ်လၢတၢ်မၤဘူၣ်မၤတီၢ်တၢ်လုၢ်တၢ်ပာ်အပူၤစ့ၢ်ကီးန့ၣ်ဒီး အခီပညီန့ၣ် တၢ်မၤနၢၤမၤကျံၤအကျဲသ့ၣ်တဖၣ်န့ၣ် အိၣ်ဝဲအဃိန့ၣ်လီၤ. ဒီးအတၢ်ဒဲးဘးန့ၣ် ဒိၣ်ဝဲလၢယွၤအမဲာ် စီၤၡမူၤအ့လး, ဒီးအဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်အဆၢဖိ 18 ပလၢ 21 န့ၣ် မ့ၢ်ဝဲဒၣ်စီၤၡမူၤအ့လးအတၢ်မူလီၤ. ပှၤဖိသၣ်ခွါတဖၣ် တၢ်ဒဲးဘးဒိၣ်ဝဲလၢယွၤအမဲာ်ညါလီၤ. အဂ့ၢ်ဒ်အံၤ, ပှၤသးဟ့စီၤၡမူၤအ့လးန့ၣ် မၤတၢ်အခ့တၢ်ပှၤတၢ်မၤယွၤအမဲာ်ညါလီၤ. ပှၤဖိသၣ်အယီၢ်ဒ့က့ၤတူာ်အသးဒီးစ့ဝါကစှၤတဘ့ၣ်လီၤ. ဒီးအမိၢ်မၤန့ၢ်အီၤလၢဆ့ဖိတဘ့ၣ်, ဒီးတုၤအဟဲထီၣ်ဒီးအဝၤ ဒ်သိးအကလုၢ်တၢ်လုၢ်တနံၤအဂီၢ်တနံၤအဂီၢ်ဒီး ဟဲစိာ်ဝဲဆူအအိၣ်တနံၤဘၣ်တနံၤလီၤ. အမိၢ်ကတဲာ်ကတီၤန့ၢ်အီၤတၢ်, အမိၢ်ထုကဖၣ်န့ၢ်တၢ်လၢအဝဲအဂီၢ်လၢအကမၤတၢ်လၢတၢ်လုၢ်ဟံၣ်ညါပူၤ အိၣ်ဒီးတၢ်ကဆှဲကဆှီ တၢ်ဘၣ်လီၢ်ဘၣ်စး ဒ်အနံၣ်အလါသ့ၣ်တဖၣ်အသိးအံၤန့ၣ်လီၤ. ဒီးစီၤအ့လံဆိၣ်ဂ့ၤ စီၤအလကၤနၤအမါဒီးစံးဝဲဒၣ်, မ်ယွၤဟ့ၣ်လီၤနချံနသၣ် လၢပိာ်မုၣ်အံၤလၢတၢ်လိၣ်လၢအဒုးလိၣ်လၢယွၤအဃိန့ၣ်တက့ၢ်. ဒီးအဝဲသ့ၣ်က့ၤက့ၤဝဲဆူအလီၢ်အိၣ်လီၢ်ဆိးန့ၣ်လီၤ. အန့ၣ်ဒီး ယွၤအိၣ်သကိးနီၢ်ဃၣ်နၤ, ဒီးအဝဲဒၣ်ဒၢထီၣ်ဒီးဆံးစၢ်အဖိခွါသၢဂၤ ဒီးအဖိမုၣ်ခံဂၤ, ဖိသၣ်ၡမူၤအ့လးဒိၣ်ထီၣ်လၢယွၤအမဲာ်ညါလီၤ. အဃိသတးန့ၣ်န့ၣ်ဒီး ဖိသၣ်ၡမူၤအ့လးန့ၣ် မၤကစၢ်ယွၤအတၢ်မၤ, ဒီးကစၢ်ယွၤန့ၣ်ဆိၣ်ဂ့ၤအီၤ လၢကျဲအါဘိအပူၤအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ် အ့လံသိၣ်ဖိတန့ၢ်အဃိ ယွၤဒီၣ်တဲာ်အပှၤဟံၣ်ဖိ, ခီပညီလၢညါခီန့ၣ် ကစၢ်ယွၤ အၢၣ်လီၤလၢအဝဲအပှၤဟံၣ်ဖိစ့ၢ်န့ၣ် တစိၤဒၣ်တၢ်န့ၣ် ကမၤကစၢ်ယွၤအတၢ်မၤလီၤ. ဘၣ်ဆၣ်က့န့ၣ် မ့ၢ်လၢအဝဲသိၣ်ဖိသိၣ်လံၤတနၢၤအဃိသတးန့ၣ် ကစၢ်ယွၤဒီၣ်တဲာ်ကွံာ်အပှၤဟံၣ်ဖိသ့ၣ်တဖၣ်အံၤန့ၣ်လီၤ. လ့ၤဝံအံၤန့ၣ်န့ၣ် အသးပှၢ်ထီၣ်ဒိၣ်မးဒီးအဖိတဖၣ်စ့ၢ်ကီးန့ၣ် မၤတၢ်ဒဲးဘးဒိၣ်မးလီၤ. မၤတၢ်အၢမၤတၢ်ကမၣ် ပာ်သူၣ်ဖိတန့ၢ်အဃိန့ၣ်န့ၣ် ယွၤသးထီၣ်က့ၤပၢ်ဒီးအဖိတဖၣ်ဒီးစံၣ်ညီၣ်တဲာ်ကွံာ်အဝဲသ့ၣ်တဖၣ် ဒ်အမ့ၢ်ပှၤလုၢ်တၢ်အသိးအံၤန့ၣ်လီၤ. အဆၢဖိ 30 အံၤန့ၣ်န့ၣ် စံးဝဲဒၣ်လၢ ပှၤလၢအမၤလၤကပီၤယၤန့ၣ် ယကမၤလၤကပီၤလီၤ. ပှၤလၢအမၤယၤတရီတပါန့ၣ် တၢ်ကမၤအီၤတရီတပါအံၤန့ၣ်လီၤ. အဃိသတးန့ၣ်ဒီး အဆၢဖိ 22 န့ၣ် စံးဝဲဒၣ်လၢ ဂ့ၤလံအသးပှၢ်ဒိၣ်မးလီၤ. နၢ်ဟူဝဲလၢအဖိခွါတဖၣ် မၤဝဲလၢအံၣ်စရ့လးခဲလၢာ်အကျါ လၢအမံဃုာ်ဒီးပိာ်မုၣ်တဖၣ်လၢအမၤတၢ်လၢတၢ်အိၣ်ဖှိၣ်ဒဲဆၢလီၤ. ဒီးအဝဲဒၣ်စံးဘၣ်အီၤ, သုမၤဒ်န့ၣ်ဘၣ်မနုၤလဲၣ်. အဂ့ၢ်ဒ်အံၤ, သုမၤတၢ်အၢတဖၣ် လၢပှၤဂီၢ်မုၢ်ခဲလၢာ်လီၤ. မၤတဂ့ၤ ယဖိခွါဧၢ, အဂ့ၢ်ဒ်အံၤ, တၢ်ကစီၣ်လၢယနၢ်ဟူန့ၣ် တမ့ၢ်ဘၣ်တၢ်အဂ့ၤဘၣ်. သုမၢယွၤအပှၤဂီၢ်မုၢ်လုၢ်သ့ၣ်ခါပတာ်တၢ်လီၤ. ပှၤကညီမ့ၢ်မၤကမၣ်ပှၤကညီဒီးပှၤစံၣ်ညီၣ်ကွီၢ်အိၣ်လီၤ. ပှၤကညီမ့ၢ်မၤကမၣ်ဘၣ်ယွၤဒီး မ့ၢ်မတၤကတိၤလိာ်ကွီၢ်လၢအဂီၢ်တဂၤလဲၣ်. ဘၣ်ဆၣ်ဒီးတဒိကနၣ်ဘၣ်အပၢ်အကလုၢ်ဘၣ်. အဂ့ၢ်ဒ်အံၤ, ယွၤအသးအိၣ်လၢအကမၤသံအီၤလီၤ. ဒီးဖိသၣ်ၡမူၤအ့လးဒိၣ်ထီၣ်ဒ် ဒီးဂ့ၤဝဲလၢယွၤဒီးပှၤကညီစ့ၢ်ကီးလီၤ. ဒီးယွၤအပှၤကညီတဂၤန့ၣ် ဟဲဆူစီၤအ့လံအအိၣ်ဒီးစံးဝဲဒၣ်, ယွၤစံးဝဲဒၣ်, မ့ၢ်ယဖျါထီၣ်ယသးလၢနပှၤဟံၣ်ဖိအမဲာ်ညါလၢအအိၣ်လၢအဲၤကူပတူးလၢဖၤရိၤအပှၤဟံၣ်ဖိန့ၣ်ဧါ. ဒီးမ့ၢ်ယဃုထၢအီၤ လၢပှၤအံၣ်စရ့လးဖိအဒုၣ်အကျါ ဒ်သိးအကကဲထီၣ်ယပှၤဂီၢ်မုၢ်အတၢ်လုၢ်တၢ်အဒိၣ် လၢအကလုၢ်တၢ်လၢယတၢ်လုၢ်လီၢ်အဖီခိၣ် လၢအကဆိၣ်ကဲၤတၢ်မူ ဒ်သိးအ့ဖိၣ်တဘ့ၣ်လၢအမဲာ်ညါ အကသိးအ့ဖိၣ်, အ့ဖိၣ်အံၤန့ၣ် အခီပညီန့ၣ် အူရံၣ်ဒီးတူမံၤအိၣ်ဖဲန့ၣ်ဒီး အဝဲတၢ်အဘၣ်တၢ်အတဘၣ်န့ၣ် လၢအ့ဖိၣ်အထၢၣ်ဖိညါပူၤန့ၣ် အဝဲသ့ၣ်တဖၣ် ထုးထီၣ်ဝဲဒၣ်အူရံၣ်ဒီးတူမံၤ အဝဲဖးဝဲဒၣ်တၢ်အဆၢဒ်န့ၣ်အသိးဒီး မၤတၢ်မ့ၢ်တၢ်တီဒ်ကစၢ်ယွၤမၤလိာ်အဝဲသ့ၣ်လီၤ. ဒီးယဟ့ၣ်နပၢ်အပှၤဟံၣ်ဖိလၢကယဲၢ်အံၣ်စရ့လးဖိအတၢ်လုၢ်မ့ၣ်အူန့ၣ်ဧါ. သုယီၢ်လီၤယတၢ်လုၢ်ဒီးတၢ်မၤဘူၣ်ယၤဒီး လၢယမၤလိာ်လၢယအိၣ်အလီၢ်အပူၤ ဒီးမၤလၤကပီၤနဖိခွါတဖၣ်လၢယဖီခိၣ် ဒ်သိးအကမၤဘီၣ်ထီၣ်သုသးလၢပှၤအံၣ်စရ့လးဖိ ပှၤအံၣ်စရ့လးအတၢ်မၤဘူၣ်အဂ့ၤကတၢၢ်တဖၣ်န့ၣ် မ့ၢ်အဘၣ်မနုၤလဲၣ်. အခီပညီန့ၣ်န့ၣ် ကစၢ်ယွၤန့ၣ် တမၤလၤကပီၤယီၢ်လီၤကွံာ်ဝဲဒီး အဖိယဲန့ၣ်န့ၣ် မၤလၤကပီၤဝဲ ဖဲအသးဒၣ်ဝဲကမၤဒၣ်ဝဲဒ်န့ၣ်အသိး ဘၣ်ဆၣ်အဝဲဒၣ်သိၣ်ဝဲစ့ၢ်ကီးလီၤ. အဖိတဖၣ်န့ၣ် မၤဝဲတန့ၢ်အဃိသတး ကစၢ်ယွၤအပှၤကညီတဂၤန့ၣ် ဟဲဒီးအဝဲသိၣ်က့ၤသီက့ၤအီၤ ဒီးစံးဝဲဒၣ်လၢပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤလီၤ. အဆၢဖိ 31 န့ၣ် ကွၢ်ကွၢ်, မုၢ်နံၤတဖၣ်ကဟဲဝဲ ယကဒီၣ်တဲာ်နစုဒုၣ်, အခီပညီန့ၣ်န့ၣ် အစိၤကကတၢၢ်ကွံာ်လီၤ. နပှၤဟံၣ်ဖိအစုဒုၣ်ဒီးပှၤသးပှၢ်တအိၣ်လၢၤဘၣ်. နပှၤဟံၣ်ဖိကျါ နကထံၣ်ဘၣ်တၢ်အိၣ်အလီၢ်အတၢ်နးတၢ်ဖှီၣ်ဒီးကယဲၢ်တၢ်လၢယွၤကမၤဂ့ၤအံၣ်စရ့လးအလီၢ်လီၤ. အခီပညီန့ၣ် တထံၣ်လၢၤဘၣ် အံၣ်စရ့လးအတၢ်ဂ့ၤလၢကစၢ်ယွၤကမၤဝဲဘၣ်, လၢကယဲၢ်တၢ်လၢယွၤ အံၣ်စရ့လးဒီး ပှၤသးပှၢ်တအိၣ်ဘၣ်လၢနပှၤဟံၣ်ဖိအကျါ နီတနံၤနီတဆံဘၣ်. အခီပညီန့ၣ်န့ၣ် ယွၤကဒီၣ်တဲာ်ကွံာ်အီၤလၢအသးစၢ်အနံၣ်အလါအဆၢကတီၢ်လီၤ. ဒီးပှၤကညီဘၣ်ဃးဒီးနၤလၢယကဒီၣ်တဲာ် ပှၤတၢ်တဂၤကဲထီၣ်တၢ်မၤလၢာ်နမဲာ် ဒီးတၢ်မၤကိၢ်နသး ဒီးနပှၤဟံၣ်ဖိအတၢ်အါထီၣ်ခဲလၢာ်န့ၣ် ကသံဖဲသုဘီၣ်သးစၢ်. အခီပညီ ယွၤကဒီၣ်တဲာ်ကွံာ် ကယဲၢ်မ့ၢ်တၢ်ခဲလၢာ်လၢအကကဲဘျုးကဲဖှိၣ်ဝဲလၢအဝဲသ့ၣ်တဖၣ်အဂီၢ်လီၤ. အအံၤ ဒီးအအံၤလၢအကဟဲဘၣ်နဖိခွါခံဂၤ စီၤဃၣ်နဖံဒီးစီၤခံနဖၣ် ကဲထီၣ်တၢ်ပနီၣ်လၢနဂီၢ်ဒီးကသံဝဲခဲလၢာ်. အဝဲန့ၣ် အဖိခံဂၤန့ၣ်န့ၣ် ကသံဆိဒီးကကဲထီၣ်တၢ်ပနီၣ်ဒီးအဝဲန့ၣ်န့ၣ် စီၤအ့လံစ့ၢ်ကီးန့ၣ် သ့ၣ်ညါဒၣ် အဝဲစ့ၢ်ကီးန့ၣ် ကဘၣ်သံလီၤ. ဒီးလၢခံအံၤန့ၣ်န့ၣ်ဒီး ပှၤဖလ့ၡသးဖိယဲန့ၣ် ဟဲဒုးန့ၢ်တၢ် ယွၤတလါစီဆှံ ဒီးအဖိခံဂၤန့ၣ်သံ, ဒီးအဝဲတုၤနၢ်ဟူအဖိခံဂၤသံဒီး အဝဲန့ၣ်န့ၣ် မ့ၢ်တၢ်ပနီၣ်လၢအဝဲအဂီၢ်လၢ အဝဲစ့ၢ်ကီးန့ၣ် ကဘၣ်တၢ်စံၣ်ညီၣ်အီၤန့ၣ်လီၤ. အဃိသတးကဲထီၣ်တၢ်ပနီၣ်လၢနဂီၢ် ဒီးကသံဝဲခံဂၤလၢာ် လၢတနံၤဃီလီၤ. အဃိသတးန့ၣ် ဖိလံၤသိၣ်တန့ၢ်, ဖိလံၤစဲန့ၣ် လဲၤတလၢကွံာ်ယွၤအတၢ်သိၣ်တၢ်သီ ကဲထီၣ်တၢ်ကီတၢ်ခဲလၢပှၤဂီၢ်မုၢ်လၢအလုၢ်တၢ်ပာ်တၢ်အဂီၢ် ယွၤအမံၤ တဘၣ်တၢ်မၤလၤကပီၤဘၣ် ယွၤအမံၤ. အဃိသတးန့ၣ်ဒီး ကညါခီန့ၣ် ပှၤတဲဝဲဒၣ်လၢ တၢ်လၢအခီပညီန့ၣ် တၢ်အိၣ်ဖှိၣ်သရၣ်အဖိယဲန့ၣ်န့ၣ် မံမၤတၢ်အိၣ်ဖှိၣ်သရၣ်အဖိ မံမၤတၢ်ဒဲးဘးန့ၣ် တ တၢ်အၢတၢ်သီန့ၣ် မုၣ်ကီၤလံၢ်ကွဲးစရီတချုး, ပှၤတဲဒၣ်ဒ်န့ၣ် သိၣ်စဲန့ၣ်အိၣ်, အဃိသတးန့ၣ်န့ၣ် ပှၤတနီၤနီၤန့ၣ် ကဲတၢ်အိၣ်ဖှိၣ်သရၣ်ဖိဒီး အသးဘၣ်ဒိ, ပှၤတဲဝဲသ့ၣ်တဖၣ်ဒ်န့ၣ် တၢ်လၢ တၢ်အိၣ်ဖှိၣ်သရၣ်ဖိမ့ၢ်မၤတၢ်အၢ မ့ၢ်မၤကမၣ်တၢ်န့ၣ် မုၣ်ကီၤလံၢ်ကွဲးစရီတချုးဘၣ်. တၢ်န့ၣ်အဃိသတးဒီး ပှၤလၢအအိၣ်လၢယွၤတၢ်ဖံးတၢ်မၤအပူၤ ဒီးပှၤလၢပှဲၤခဲလၢာ်ခဲဆ့န့ၣ် ပမ့ၢ်ဒၣ်ပှၤလုၢ်တၢ်အဒိၣ်လီၤ. ပအိၣ်လၢဒၣ်ယွၤတၢ်ဖံးတၢ်မၤခဲလၢာ်ခဲဆ့အပူၤလီၤ. ပဝဲတနီၤဒုဒီး ပမၤလၢာ်ဆၢလၢာ်ကတီၢ်အသိးန့ၣ်ဒီး ပဝဲတနီၤဒုဒီး ပမၤအီၤဒ် ပတၢ်အိၣ်မူအတၢ်လီၤဘၣ်ပှၤအသိးလီၤ. အိၣ်ဒၣ် ပတၢ်ဖံးတၢ်မၤယဲန့ၣ် လီၤဆီလိာ်သးလီၤ. ပမၤတၢ်ကစၢ်ယွၤတၢ်မၤ ခဲလၢာ်ခဲဆ့အဃိသတးန့ၣ်ဒီး ပဖိပလံၤယဲန့ၣ်ဒုဒီး ပကဘၣ်သိၣ်ဝဲသ့ၣ်တဖၣ်လၢ ကစၢ်ယွၤအကျဲမ့ၢ်ကျဲတီအပူၤ, ဒီးပသုတပာ်ထီၣ်ထီပဖိတဖၣ်အါန့ၢ် ပပာ်ထီၣ်ထီကစၢ်ယွၤတဂ့ၤန့ၣ်, အဝဲန့ၣ်မ့ၢ်လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ပှၤလုၢ်တၢ်ဒိၣ်တီတဂၤ, ယပှၤဒိၣ်ဖုမ့ၣ်ၡံအၤ. အဃိသတးန့ၣ် ယွၤကမၤကတၢၢ်ကွံာ် အခီပညီစီၤအ့လံ ပှၤလုၢ်တၢ်အဒိၣ်, အဝဲစ့ၢ်န့ၣ် အတၢ်လီၤစၢၤလီၤသွဲၣ်, ဒီးလၢခံန့ၣ် ကစၢ်ယွၤကမၤအိၣ်ထီၣ်က့ၤဝဲဒၣ် ပှၤလုၢ်တၢ်ဒိၣ်အတီတဂၤ လၢယပှၤဒိၣ်ဖုအသးမ့ၣ်ၡံအၤန့ၣ်လီၤ. မ့ၣ်ၡံအၤကအိၣ်ထီၣ်, ဒီးအဝဲကကဲထီၣ်ပှၤလုၢ်တၢ်အဒိၣ်လီၤထူလီၤယိာ်လီၤ. အဃိသတးန့ၣ်ဒီး မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပအိၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အတၢ်မ့ၢ် ပှၤလုၢ်တၢ်အဒိၣ်လီၤထူလီၤယိာ် အတၢ်မ့ၢ်တၢ်အပူၤန့ၣ်လီၤ. အဆၢဖိ 30 ပလၢ 36 န့ၣ်စံးဝဲဒၣ်, ဒီးယကဒုးဂဲၤဆၢထၢၣ်ပှၤလုၢ်တၢ်အဒိၣ်လၢအကလုၢ်တီလၢယဂီၢ်တဂၤလၢအကမၤတၢ်ဒ်ကယဲၢ်တၢ်လၢအဘၣ်ယသးလၢအအိၣ်လၢယသးကံၢ်ပူၤအသိးန့ၣ်လီၤ. ဒီးယကသူၣ်န့ၢ်လီၤလၢဟံၣ်ကျၢၤ, ဒီးကလဲၤတၢ်လၢပှၤဒိးဖုတၢ်တဂၤအမဲာ်ညါ ကိးမုၢ်နံၤမုၢ်နၤဒဲးလီၤ. ဒီးတၢ်ကမၤအသးလၢ ကယဲၢ်ပှၤကညီလၢအအိၣ်လီၤတဲာ်လၢနပှၤဟံၣ်ဖိအကျါတဂၤလၢ်န့ၣ် ကဟဲတီၢ်လီၤလၢအမဲာ်ညါ လၢစ့တဘ့ၣ်ဒီးကိၣ်တလိာ်အဂီၢ်, ဒီးကစံး, ပာ်လၢ်ယၤလၢပှၤလုၢ်တၢ်အဒိၣ်အလီၢ် ဒ်သိးယကအီၣ်ကိၣ်တလိာ်န့ၣ်တက့ၢ်. ခီပညီန့ၣ်န့ၣ် ပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကမၤသကိး ပှၤလုၢ်တၢ်အဒိၣ်အတၢ်မၤ, ဒီးကစၢ်သးဘိယ့ၣ်ၡူးခရံာ်လၢအမ့ၢ်ဝဲဒၣ်ပှၤလုၢ်တၢ်အဒိၣ်အခိၣ်အံၤန့ၣ်လီၤ. အဃိသတးဒီး ပှၤလုၢ်တၢ်အဒိၣ်အတၢ်ဖံးတၢ်မၤလၢပကဆၢထၢၣ်လၢပှၤဂီၢ်မုၢ်အဂီၢ်ဒီး ပကလုၢ်တၢ်လုၢ်လၢကစၢ်ယွၤအအိၣ်အံၤန့ၣ်န့ၣ် တဆိတ့ၢ်ဘၣ်. ပဝဲခဲလၢာ်ခဲဆ့န့ၣ် ပအိၣ်ဒီးပမူပဒါအံၤန့ၣ်လီၤ. တၢ်လုၢ်တၢ်ပာ် အဝဲအံၤန့ၣ်န့ၣ် တၢ်အထူသနူဆၢန့ၣ်န့ၣ် တုၤမုၢ်မဆါတနံၤညါအံၤန့ၣ် ပဘၣ်လုၢ်ထီၣ်က့ၤပတၢ်ဆၢကတီၢ်, ပဘၣ်လုၢ်ထီၣ်က့ၤပသး, ပတၢ်လုၢ်ထီၣ်က့ၤပတၢ်အိၣ်မူ, ပဘၣ်လုၢ်ထီၣ်က့ၤတၢ်ခဲလၢာ်လၢအိၣ်ဒီးပှၤလၢကစၢ်ယွၤဟ့ၣ်ပှၤအံၤလၢယွၤအလၤကပီၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤန့ၣ်လီၤ. နီၢ်ခါနၤ အဝဲဘါထုကဖၣ်လုၢ်ထီၣ်ပာ်စီဆှံ ကစၢ်ယွၤအတၢ်မ့ၢ်တၢ်, ဒီးပှၤလုၢ်တၢ်အဒိၣ်စီၤအ့လံ အဝဲဒၣ်တလုၢ်ထီၣ်ပာ်ထီၣ်အဖိသ့ၣ်တဖၣ်ဒၣ်လဲာ်ဒီး ပာ်ကွၢ်ဆၢၣ်မဲာ်က့ၤတၢ်ကီတၢ်ခဲလီၤ. ဖိလၢအတအိၣ်တဂၤဒၣ်လဲာ်န့ၣ် တၢ်လုၢ်ထီၣ်အီၤသ့လီၤ. ဖိလၢအမၤတၢ်လၢယွၤအတၢ်လုၢ်ဟံၣ်အပူၤန့ၣ် တၢ်လုၢ်ထီၣ်အီၤတထီၣ်ဘးဘၣ်. လၢတၢ်အံၤအဃိကစၢ်ယွၤဧၢ, ကွၢ်ထီၣ်တၢ်ဆူကစၢ်အိၣ်လီၤ. ကစၢ်ယွၤဆိၣ်ဂ့ၤက့ၤပှၤဒ်သိးဒီး ပတၢ်အိၣ်မူအတၢ်လုၢ်ထီၣ်ပာ်ထီၣ်သ့ၣ်တဖၣ်, တၢ်လၢပတထံၣ်အီၤ ပတသ့ၣ်ညါအီၤ ဆၢကတီၢ်မုၢ်နံၤမုၢ်သီလၢကဟဲသ့ၣ်တဖၣ်ခဲလၢာ်ခဲဆ့ ပလုၢ်ထီၣ်ပာ်စီဆှံအီၤလၢကစၢ်ယွၤအဂီၢ်လီၤ. တၢ်အိၣ်ဖှိၣ်အတၢ်မ့ၢ်တၢ်, တၢ်သးခုကစီၣ်အတၢ်မ့ၢ်တၢ်, ပှၤကလုာ်အတၢ်မ့ၢ်တၢ်, တၢ်သ့ၣ်ညါထူသ့ၣ်ညါယွၤအတၢ်မ့ၢ်တၢ်သ့ၣ်တဖၣ် ခဲလၢာ်ခဲဆ့န့ၣ် ပလုၢ်ထီၣ်ပာ်စီဆှံလၢကစၢ်ယွၤအဂီၢ်လၢ ပှၤဟီၣ်ခိၣ်ဖိခဲလၢာ်န့ၣ် ကမၤလၤမၤကပီၤက့ၤကစၢ်ယွၤ, ဒီးပဝဲလၢအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်လၢပကလုၢ်ထီၣ်တၢ်သ့ၣ်တဖၣ်အံၤန့ၣ် ပသုတလီၤတူာ်လီၤကာ် လၢပကလုၢ်ထီၣ်ပာ်ထီၣ်က့ၤ တၢ်အိၣ်မူတဂ့ၤကသ့န့ၣ် ကစၢ်ဧၢ, မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤ ပှၤကလုာ်ပှၤကညီဒီးပထံဖိကီၢ်ဖိဒီး ဟီၣ်ခိၣ်ဒီဘ့ၣ်ညါန့ၣ် ပလုၢ်ထီၣ်ပာ်ထီၣ်လၢကစၢ်ယွၤအဂီၢ်လီၤ. ထံကီၢ်တဘ့ၣ် ပလုၢ်ထီၣ်ပာ်ထီၣ်လၢကစၢ်ယွၤအဂီၢ်, ဒ်သိးထံဖိကီၢ်ဖိခဲလၢာ် ပဒိၣ်ပပှၢ်စီၤလိၣ်စီၤပၤဒီး ပှၤကူၣ်ဘၣ်ကူၣ်သ့ဒီးပှၤဖှီၣ်ဖိယာ်ဖိဒီးပှၤလၢ အဘၣ်ဘျုးဘၣ်ဖှိၣ်သ့ၣ်တဖၣ်ခဲလၢာ် ကထံၣ်ကသ့ၣ်ညါက့ၤကစၢ်ယွၤ ကလုၢ်ထီၣ်ပာ်စီဆှံ ကစံးဘျုးစံးဖှိၣ် စံးထီၣ်ပတြၢၤမၤလၤမၤကပီၤ သူၣ်ဝံၣ်သးဆၢဒီးဘူၣ်ထီၣ်ဘါထီၣ်က့ၤကစၢ်ယွၤ လီၤထူလီၤယိာ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining, thy light shall guide me in the narrow way. Precept and promise, law and love combining, till night shall vanish in eternal day.